ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ကညီဖိတဘျီကဒီး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤလၢပိာ်ထွဲဒီးဟ့ၣ်ဂံၢ်ဘါယၤလၢတၢ်ကစီၣ်, ဒီးတၢ်ပဲာ်ထံနီၤဖးလၢဒ်နိဝဲၢ်ဖိခုတၢ်ကစီၣ်တနံၤန့ၣ်လီၤ. ဒ်သိးတဲတခီညါပာ်လီၤဝဲတၢ်ကစီၣ်စၢၤကဲဖိနီၤ, တလါညါလီၤ, မ့ၢ်ဆူညါဆူညါဒီးကလဲၤအပူၤမၤက့ၤသးစဲးဖိ ဝဲဒၣ်တၢ်ကစီၣ်လၢ ခီၣ်စိး online နီၤ, ပကထံၣ်ဘၣ်လူၤကၠီၤတဂၤ ကဒုးနဲၣ်ဆိဒီပုၢ်ဝဲၢ်, ပှၤလၢထိမံၤဒိၣ်သၣ်တုၤ ပှၤထိမဲသၣ်ဒီး ဒိးန့ၢ်ဝဲဝဲယိၤပှၤထိဖိတဂၤ ပကိးလၢလူၤကၠီၤ, မ့ၢ်ပျးဂီၤမီၢ်တကိးဒီပုၢ်ဝဲၢ်ယၤဒီး ယဆိကမိၣ်ကသ့ၣ်ညါဝဲ, တၢ်တခါမုၢ်ဆဲးနၤ အဝဲပကိးလၢ รถถัง จิตรเมืองนนท์ အတၢ်ဂ့ၢ်တၢ်ကစီၣ် drama ကဒီးလံနၤ, မ့ၢ်တၢ်ဂ့ၢ်မတၤဒ်လဲၣ် ပှၤမံၤဒိၣ်သၣ်တုၤတဒူၣ်အံၤ အတၢ်ကစီၣ်အါလၢ ဝဲဒၣ်ကဲ တၢ်ကီတၢ်ခဲလၢအကစၢ်ဂီၢ်လၢတၢ်မၤသကိးအဂီၢ် ဘၣ်မတၤဒ်လဲၣ် ဝဲဒၣ်သ့ၣ်မ့ၢ်စံးဝဲယ့ၣ်, နကထိနမံၤကဒိၣ်ထီၣ်အဂီၢ်န့ၣ် နဘၣ်ဆဲးလီၤနမံၤ နဘၣ်မၤတၢ်အၢၣ်လီၤဒီး company လၢ အဒုးအိၣ်ထီၣ်တၢ်ထိ တၢတထံၣ်ခံတထံၣ် ဒီးဘၣ်ထွဲဘၣ်ဃးလၢနကဘၣ်လဲၤထိထံကီၢ်ပှဲၤဘ့ၣ်လဲၣ်, အဝဲန့ၣ်တုၤလၢနဆဲးလီၤနမံၤဘျီန့ၣ် နမံၤဒိၣ်ထီၣ်ဆူညါနာ်က့သ့ၣ်ဂ့ၤန့ၣ် နတမၤထွဲတၢ်သ့ၣ်တဖၣ်ဘၣ်အံၤ, အဝဲဒၣ်သ့ၣ်ခိၣ်ဝၣ်ဘိ တထ့ဖးဒိၣ်လၢအရဲၣ်ကျဲၤဆိန့ၣ် ဒါလီၤန့ၢ်နကျဲသ့ၣ်တဖၣ်န့ၣ် အဟံးန့ၢ်တၢ်ကမၣ်သ့န့ၣ်လီၤ. ပကတဲမၤကၢ်န့ၣ်နီၤ, ကွဲးလီၤဝဲ วันไม่ทน တဲဝဲဒၣ် ประกาศฟ้องรถถัง จิตรเมืองนนท์ ฐานละเมิดสายัณห์ ฐานละเมิดสัญญา အဝဲဒၣ် ONE Championship ပကတဲမးတၢ်ထိတခါလၢမံၤဒိၣ်သၣ်တုၤလၢဟီၣ်ခိၣ်တဘ့ၣ်အချၢဃံက့လီၤ. มวยไทย အဂ့ၢ် တဲဝဲဒၣ်နီၤ, ပာ်ဖျါထီၣ်ဝဲဒၣ်လၢအဝဲကတၢၢ်ဝဲ รถถัง จิตรเมืองนนท์ ခီဖျိဝဲဒၣ်လၢလုၢ်သ့ၣ်ခါပတာ်ဝဲတၢ်အၢၣ်လီၤလၢအမၤဝဲဒၣ် ထံကီၢ် ဘၣ်ထွဲဘၣ်ဃးတဘျုးဘ့ၣ်ညါန့ၣ်လီၤ. တၢ်ဂ့ၢ်ကလဲၣ်ပတသ့ၣ်ညါဘၣ်. လၢအပူၤကွံာ် รถถัง နာ်က့ အဝဲ ပကတဲဒ်လဲၣ် အခးပာ်ဒီးတန့ၢ်လၢၤဝဲက့ဘၣ်. ဒီးအမံၤဒိၣ်သၣ်တုၤဒီး အတကဲထီၣ်လၢၤက့ဘၣ်. ပကတဲမး နမၤတၢ်ကျဲတဘိအံၤ နမ့ၢ်တစူၢ် ပှၤ နသ့ၣ်ခိၣ်ဝၣ်ဘိလၢ တထ့ဖးဒိၣ်သ့ၣ်တဖၣ်ဘၣ်န့ၣ် အမ့ၢ်မၤသံနၤနသံလီၤ. မၤသံဒ်တမ့ၢ်အခီပညီ မၤဟးဂီၤနမံၤ မၤလီၤမၢ်နမံၤ ဖဲလၢနကထိအဂီၢ်ပှၤ ဒ်သိးကီၢ်ကၠီၣ်တဲၣ်န့ၣ် ဒ်သိးယတဲတဘျုးဘျီလံ ပှၤတၢၢ်အဝဲဒၣ်ပှၤသ့ၣ်ညါဝဲလၢ ပှၤအိၣ်ဃူလၢတကပၤလီၤ ဆူလီၤစ့လၢတကပၤ အဒိလိၣ်ထးနၢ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  အါတက့ၢ် ဘၣ်ဆၣ်သ့ၣ်ခိၣ်ဝၣ်ဘိသ့ၣ်တဖၣ် မ့ၢ်တဲနၤ ယဟ့ၣ်နၤယဲၢ်ကကွဲၢ် နဘၣ်တူၢ်ဆူနသး အဝဲနမ့ၢ်တမၤထွဲဘၣ်ဒီး နမံၤနသၣ်ပှၤမၤဟးဂီၤနတၢ်သ့န့ၣ်လီၤ. အဝဲဒၣ်အံၤ မ့ၢ်စံးဝဲယ့ၣ် မုၢ်ကျိၤဝဲၤကွာ်တကျိၤဒီးတကျိၤ အတၢ်အိၣ်သးလၢဟီၣ်ခိၣ်တဘ့ၣ်ညါချၢဃံ တၢ်မ့ၢ်တၢ်တီလီၤ. နထူပီၤလိၣ်မ့ၢ် နကဲပှၤလိာ်ကွဲဖိမ့ၢ်ဂ့ၤ နမံၤဒိၣ်သၣ်တုၤ ပှၤမ့ၢ်အဲၣ်ဒိးဝဲဒ်န့ၣ် တၢ်ပှၤဝဲဒၣ်ပှၤမၤအီၣ်မုၢ်ကျိၤဝဲၤကွာ် ပှၤဒိးအါလၢ မ့ၢ်မၤယါန့ၣ်ကဲ အီၣ်ဘၣ်ကဲ ဒီးလီၤပှၤတဂၤထဲယဲၢ်ကကွဲၢ်လီၤ ဟ့ၣ်တၢ်ဒိ မ့ၢ်မၢခီၣ်ဆူသးဝဲဒၣ်ဒီး ပကအီၣ်ဘၣ်မၠးဒီဒူၣ် ဘၣ်မတၤဒ်လဲၣ် ပမ့ၢ်ဟ့ၣ် ပမ့ၢ်မၢထိၣ်ဒ်သိးအတၢ်ပညိၣ်ကွၢ်စိအမ့ၢ်နၢၤဝဲဒၣ်န့ၣ် ပတန့ၢ်ဘၣ်အမၠးထဲန့ၣ်တဘၣ် တၢ်လဲၤသးကန့ၣ် ကိးဝဲဒၣ်လၢ game မုၢ်ကျိၤဝဲၤကွာ် game န့ၣ်လီၤ. 15 သီ တလါညါအံၤ လါအ့ဖြ့ၣ် 2026 ONE Championship Thailand ပာ်ဖျါထီၣ်ဝဲဒၣ်လၢကဂဲၤဝဲဒၣ် รถถัง จิตรเมืองนนท์ အတၢ်ဂ့ၢ်တၢ်ကျိၤလၢ ထံကီၢ်အတၢ်ဘျၢသ့ၣ်တဖၣ်ဘၣ်ဃးဝဲဒၣ်လၢ มวยไทย နီၤ အဝဲဒၣ်မ့ၢ်ဝဲ ကၠီၣ်တဲၣ်သူတၢ်ကတိၤ อดีตแชมป์โลกมวยไทย ခါအံၤတမ့ၢ်လၢၤဘၣ်. အခီပညီအ champion န့ၣ် ဟးဂီၤလံ ဒီးတၢ်ဂ့ၢ်တၢ်ကျိၤဘၣ်ထွဲလီၤဝဲဒၣ်သးဒီး စ့ၣ်ကပူၤ, ကပၣ်, ယံပူၣ်မး, ဒီးကီၢ်ကၠီၣ်တဲၣ် ဘၣ်မတၤဒ်လဲၣ်, လၢအဝဲလုၢ်သ့ၣ်ခါပတာ်ဝဲ ONE Championship အတၢ်အၢၣ်လီၤလၢအဝဲမၤဝဲဒၣ်န့ၣ်လီၤ. တဲဝဲဒၣ်နီၤ, ONE အဲၣ်ဒိးပာ်ဖျါထီၣ်ဝဲဒၣ်လၢပမၤတၢ်အံၤလၢတၢ်ကဆှီဖီခိၣ်, ဒီးအဲၣ်ဒိးဒုးနၢ်ပၢၢ်ဝဲဒၣ်ပှၤလၢအကဲ รถถัง FC မ့ၢ်ဂ့ၤ, ကဲဝဲဒၣ် ONE Championship FC မ့ၢ်ဂ့ၤ, ဒီး ပှၤလိာ်ကွဲဖိကိးဂၤဒဲး ဒီးပှၤမၤသကိးတၢ်ဒီးပှၤသ့ၣ်တဖၣ်ကနၢ်ပၢၢ်ဝဲဒၣ်လီၤတံၢ်လီၤဆဲး မ်ကနၢ်ပၢၢ်ဝဲဒၣ်လီၤတံၢ်လီၤဆဲး ပမၤတၢ်လၢတၢ်မ့ၢ်တၢ်တီဖီခိၣ်န့ၣ်လီၤ. အခါအံၤ ပဝဲဒၣ်ကီၢ်ကၠီၣ်တဲၣ် စ့ကပိ ယ့ၤပူၤ ပကဟံးဝဲဒၣ် รถถัง တၢ်ဂ့ၢ်တၢ်ကျိၤခီဖျိလၢ အဝဲဒၣ်လုၢ်သ့ၣ်ခါပတာ်ဝဲတၢ်အၢၣ်လီၤ. ဘၣ်ဆၣ်တၢ်အၢၣ်လီၤန့ၣ် ဝါခီဒီး ပတတဲလီၤတံၢ်တသ့ဘၣ်. ပကတဲလၢလၢဆ့ဆ့ဒီးတသ့ဘၣ်. အဝဲဒၣ်အိၣ်ဝဲဒၣ်လၢတၢ်ခူသူၣ်, တၢ်ခူသူၣ်စံးတၢ်န့ၣ် ကဘၣ်ငါဝဲဒၣ်ပီရီလၢကတၢၢ်ဝဲဒၣ် รถถัง စ့ၣ်မၢနိ လၢတၢ်ဂ့ၢ်ပှဲၤမျိုးပှဲၤမျိုးအဖီခိၣ်သ့ၣ်တဖၣ်န့ၣ်လီၤ. အဝဲဒၣ်အံၤ မုၢ်ကျိၤဝဲၤကွာ်လၢမုၢ်မဆါတနံၤအံၤ မ့ၢ်စံးဝဲယဲဒီး တၢ်ကဆှီလီၤတံၢ်လီၤဆဲးန့ၣ် နဃုအီၤဘၣ်လၢအစှၤဒိၣ်မးန့ၣ်လီၤ. ဒီပုၢ်ဝဲၢ် နကမ့ၢ်ပှၤလၢအဖျဲးဖျိးစိနာ်က့ ထဲလၢဖျိးစိ ဘၣ်ဆၣ်ပှၤမ့ၢ်မၢနစူ နကဘၣ်စူ, တၢ်ထိတဘျီညါအံၤ နကဘၣ်တူၢ်စူသးလီၤ. နမ့ၢ်တူၢ်စူသး နကန့ၢ်စ့ပှဲၤန့ၣ်ပှဲၤန့ၣ်, နမ့ၢ်တတူၢ်စူသးဘၣ်ဒီး ပတအိၣ်ခ့လၢနဖီခိၣ်ဘၣ်န့ၣ် ဟ့ၣ်တၢ်အဒိဃီလီၤလီၤ. တၢ်မုၢ်ကျိၤဝဲၤကွာ် ပှၤဝဲပှၤမၤအီၣ်ဝဲဒၣ်အမံၤမ့ၢ်တအိၣ်ဘၣ် ပှၤတမၤ ပှၤဒုးအိၣ်ထီၣ်ဝဲ promoter တဂၤလၢအဒုးအိၣ်ထီၣ် ထံကီၢ်ဘ့ၣ် 100 ဘျဲၣ်လၢကီၢ်ကၠီၣ်တဲၣ် လၢဟီၣ်ခိၣ်ဒီဘ့ၣ်န့ၣ် အဝဲဒၣ်မ့ၢ်တထံၣ်ဝဲဒၣ်တၢ်အဟဲနုာ်လၢအမံၤဘၣ်န့ၣ် အတမၤဝဲက့ဘၣ်. ဘၣ်မတၤဒ်လဲၣ် ဟ့ၣ်ဝဲဒီး bonus သ့ၣ်တဖၣ် 5 ကလီဒီးအိၣ်, 3 ကလီဒီးအိၣ်, 1 ကလီ 5,000 ဒီးအိၣ် နထံၣ်ဧါ တဘျီဘျီလၢတၢ်ထိကွၢ်ဝဲမ့ၢ်ဂ့ၤန့ၣ် အခီပညီဘၣ်တူၢ်လၢာ်ဝဲသးသ့ၣ်တဖၣ်န့ၣ်ဒီး ပှၤဟဲကွၢ်တၢ်ဖိန့ၣ် ကဘၣ်ပှ့ၤဝဲလဲၤမးလီၤဆီ, ပှၤပြၢတၢ်လၢ စပွဲဖီလာ်လၢယအိၣ်ဃူလၢန့ၣ်တဂၤ မ့ၢ်န့ၢ်အကန့ၢ်ဘၣ်စ့ထဲန့ၣ်ထဲန့ၣ်, ပှၤတဒူၣ်န့ၣ် ထိၣ်ဒွးဝဲဝံၤလံ, တၢ်ခဲလၢာ်လဲၤဝဲအသးကန့ၣ် တဲမးသ့ပှဲၤန့ၣ်လီၤ. ဒီပုၢ်ဝဲၢ် မ့ၢ်ကွၢ်တၢ်တခါ ယဆိကမိၣ်နၢ်ဝဲပၢၢ် ပှဲၤဒီးတၢ်ယူးယီၣ်ပာ်ကဲ.